အလၢဂ့ၤ တမူတကိးသ့ၣ်တဖၣ် တနံၤညါအံၤန့ၣ် ယဟဲတုၤဝဲဒၣ်လၢအဝဲဒၣ်ပဖုၣ်ကိၣ်နိမ့ၣ်တၢ်လီၢ် ပကိးလၢ KNDO ဒီးပှၤကညီသ့ၣ်ညါဝဲဒၣ်န့ၣ်လၢမုၢ်အ့ပူၤ, ယဟဲဖဲအံၤန့ၣ် ယဟဲအိၣ်ဝဲဒၣ်ပပှၤသုးဖိလၢ အဝဲဒၣ်ပကတဲလၢ handicap နီၤ လၢအခီၣ်န့ၣ်ဒၣ်ဖဲလဲၣ်တခီလဲၣ်, တၢ်တပၤအံၤနီၤ တၢ်တပၤအံၤ ဝံသးစူၤကွၢ်တစဲးဖိနီၤ, ကဲဝဲတၢ်အုၣ်သးတစဲးဖိနီၤ, အံၤတဂၤန့ၣ် အခီၣ်လီၤမၢ်လၢအဆွဲတကပၤ, အံၤတဂၤဃီန့ၣ်လၢအဆ့ၣ်တကပၤ, အဃိသတးဒီးန့ၣ် အဝဲဒၣ်န့ၣ်ဒီး ပတဲတ့ၢ်မးလၢလၢညါန့ၣ် ဟဲဟ့ၣ်လီၤတ့ၢ်လံ တၢ်လီၢ်တဘျုးတီၤညါနီၤ, အဃိသတးဒီးန့ၣ်ဒီး တဝီညါဒီး အဝီကၠီၣ်ကဒါလံဒီး ပှၤလၢအမၤစၢၤတၢ်န့ၣ်နီၤ အဝဲဒၣ်အိၣ်ဝဲဒၣ်လၢနီၣ်ဝ့ကလံၤစိးနီၤ, တအဲၣ်ဒိးမၢယပာ်ဖျါအမံၤဘၣ်, တဂၤဃီဒီး အဝဲဒၣ်လဲၤမၤစၢၤဝဲဒၣ်ပှၤ handicap ပှၤလၢအမဲာ်ချံတဂ့ၤဘၣ်သ့ၣ်တဖၣ်နီၤ လၢဒဲကဝီၤပူၤ ပကိးလၢဒဲထီလၢညါတဝီန့ၣ် အဝဲဒၣ်လဲၤဟ့ၣ်လီၤမၤစၢၤဝဲဒၣ်ဖဲန့ၣ်စ့ၢ်ကီး, အဃိသတးဒီးတဝီညါဒီး အဝီကၠီၣ်ကဒါဝဲဒၣ်လၢအံၤ အနီၢ်ကီၢ်န့ၣ်ဒီး ယတီၢ်ပာ်လၢယကဟဲဟ့ၣ်လီၤဖးယံာ်လံ, ဘၣ်ဆၣ်သနာ်က့ဒီး ခီဖျိလၢတချုးတဒါဘၣ်နီၤ ပဆဲးကျိးလိာ်သးတန့ၢ်ဘၣ် အဃိသတးဒီး သ့ၣ်နံၤဖးသီဒီးတၢ်ဆၢကတီၢ်န့ၣ် ယံာ်ထီၣ်ယံာ်ထီၣ်န့ၢ်ပှၤ ဘၣ်ဆၣ်သနာ်က့ဒီးန့ၣ် တနံၤညါဃီန့ၣ်ဒီး ယဟဲတုၤဖဲဖဲအံၤလံ, ယဟဲတုၤဖဲအံၤလံဒီး ဒ်သိးဒီးပှၤစ့ကစၢ်မၢလီၤဃာ်ယၤအသိးန့ၣ် တဂၤန့ၣ် ပကဟ့ၣ်ဂံၢ်ဟ့ၣ်ဘါပပှၤသုးဖိ ပှၤသုးလီၢ်လံၤသ့ၣ်တဖၣ် တဂၤန့ၣ် ယဲၢ်ပီၢ်, အဃိသတးဒီး ဆိကမိၣ်သးပတတဲထီလၢၤဘၣ်, ပကဟ့ၣ်လီၤဆိလီၤ နဲဒၣ်ဘၣ်ကိးနမံၤဒ်လဲၣ်, ဖးဘီ, ဖးဘီနီၤ, အဝဲအံၤလၢပှၤလၢအိၣ်လၢနီၣ်ဝ့ မၤစၢၤနီၤ, ကဲလၢနဲဒၣ်ဖးမီၤတံၢ် ပှၤကိးနမံၤ, ဖုလါ, ဟ့ၣ်လီၤနၤနီၤ, တၢ်ဘျုးလီၤ တၢ်ဘျုးဒိၣ်မးလီၤနီၤ, အဝဲအံၤန့ၣ် ပစံးဘျုးဘၣ်အဝဲဒၣ် ပဒီပုၢ်ဝဲၢ်မုၣ်တဂၤနီၤ အိၣ်ဝဲဒၣ်လၢနီၣ်ဝ့ကလံၤစိးနီၤ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤဒိၣ်မးနီၤ, ခံဂၤန့ၣ် အဲၣ်ဒိးကတိၤစံးဘျုးတၢ်တစဲးဖိတဂၤကသ့ဧါ, မ့ၢ်မ့ၢ်မ့ၢ် မၤနီတစဲးဖိနီၤ, တၢ်ဘျုးဒိၣ်မး, အနီၣ်ဝ့အမံၤအမနုၤ, တပာ်ဖျါမံၤဘၣ်, မ့ၢ်မ့ၢ်မ့ၢ်, အခါပဒိးန့ၢ်ဘၣ်က့ၤလၢပဒီပုၢ်ဝဲၢ်မုၣ်နီၤ, လၢတၢ်သးအိၣ် အဖီခိၣ်န့ၣ် သုဆၢန့ၢ်ပှၤစ့န့ၣ် တုၤအိၣ်က့ၤလၢမုၢ်ဟါ, မုၢ်တဟါညါအံၤ, ပထံၣ်ဘၣ်လိာ်သးဒီး ပဒီပုၢ်ဝဲၢ်သ့ၣ်တဖၣ်လၢဆၢန့ၢ်က့ၤပှၤစ့, အဃိဒီး ပတၢ်ဆၢဂ့ၤဆၢဝါဘၣ် လၢသုဝဲသုတၢ်သူၣ်အိၣ်သးအိၣ်အဖီခိၣ်န့ၣ် မ်ယွၤကဃၣ်ဒီးပှၤတၢ်ဆိၣ်ဂ့ၤ, ခါဆူညါပှၤလၢအတၢ်အိၣ်န့ၣ် မ်ယွၤကဟ့ၣ်အါထီၣ်, ဒီးခါဆူညါဒီးဘၣ်ဘျုးဘၣ်ဆိၣ်လၢယွၤတက့ၢ်. အဝဲမ့ၢ်တၢ်ဆၢဂ့ၤ မ့ၢ်တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ်ပခၢၣ်စးနီၤ ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်တဂၤ အိၣ်ဝဲဒၣ်လၢနီၣ်ဝ့ကလံၤစိးဒိၣ်မးန့ၣ်လီၤ. အဃိသတးဒီး ယဆိကမိၣ်သးလၢ ယဲဒၣ်နာ်က့ ယကဘၣ်မၤကတၢၢ်က့ၤ video ထဲထဲအံၤလီၤ. တၢ်ဘျုးလီၤ.